ဂီၤလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီပုၢ်ဝဲၢ်ကိးဒံကိးဂၤဒဲးမ့ၢ်နီၤ, တနံၤဂီၤညါအံၤဟီဒ်န့ၣ်နီၤ ပထံၣ်လိာ်သးလၢဂီၤလၢသီ အဲၣ်ဒိးဟဲတဲပၠးဒီပုၢ်ဒီဝဲၢ် ဘၣ်ဃးဝဲဒၣ်ဒီးဖၣ်ပူၣ်တၢ်ဒုးတၢ်ပိာ်ထွဲထီၣ်ကဒီးမ့ၢ်နီၤ, သနာ်က့တၢ်ဂ့ၢ်တၢ်ကျိၤတၢ်ကစီၣ်ဒုးသီၣ်ထီၣ်ဒုးသီတဘျုးသီလံမ့ၢ်နီၤ, ဒီးပမ့ၢ်ဒွးလၢတနံၤညါအံၤနီၤ လါ တုၤဝဲဒၣ်လၢလါ February 8 သီန့ၣ် တၢ်ဒုးကဲထီၣ်ဒၣ်စဲးတၢ်ဖးဒိၣ်န့ၣ် တၢ်ဒုးစဲးတၢ်ဖးဒိၣ်န့ၣ်နီၤ ထီၣ်ဘးဝဲဒၣ် 4 သီလံမ့ၢ်နီၤ, ထီၣ်ဘးဒၣ် 3 သီ sorry မ့ၢ်နီၤ, ထီၣ်ဘးဝဲဒၣ် 3 သီလံနီၤ. အဝဲဒၣ်တၢ်ဒုးတဝီညါအံၤန့ၣ် လီၤဆီတစဲးဒီပုၢ်ဒီဝဲၢ်နီၤ, အခီပညီန့ၣ် အဲၣ်ဒိးဟ့ၣ်ဝဲဒၣ်တၢ်ဂ့ၢ်ခိၣ်တီန့ၣ်လၢ အဝဲ KNU KNLA သုးက့ 5 နီၤ, ဟီၣ်ကဝီၤလၢပသ့ၣ်ညါဝဲဒၣ်မုၢ်တြီၢ်ကီၢ်ရ့ၣ်နီၤ, အဝဲဒၣ် KNLA သုးပာ်ဖှိၣ်တကပၤနုာ်လီၤခးကဒါဝဲဒၣ်နီၤ, ထီၣ်ခးကဒါဝဲဒၣ်ဖၣ်ပူၣ်သုးကလၢၤနီၤ ဗျူဟာကုန်း န့ၣ် သၢဘျီတဘျီ, ဘျီဝဲအံၤန့ၣ် ပသ့ၣ်ညါလၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်ပှဲၤပှဲၤသီနီၤ ထဲဝဲနီၤ, ပတီၢ်တုၤလၢန့ၣ်ပတီၢ်န့ၣ် ဟီၣ်ကဝီၤတၢ်မဲာ်ညါပှၤဟ့ၣ်တၢ်ကစီၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ, တၢ်ဂ့ၢ်ဝဲန့ၣ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် အိၣ်ဒၣ်ထဲတခါအံၤလီၤ. မ့ၢ်ဝံၤဒီးပကပိာ်ထွဲထီၣ်က့ၤတၢ်ဂ့ၢ်တဆံးတက့ၢ်လၢဘၣ်ထွဲလၢသုးမီၤစိရိၤကဘီယူၤ တၢ်ဟဲတၢၤလီၤမ့ၣ်ပိၢ်တၢ်ဂ့ၢ်တခါလၢသုးက့ 4 ဟီၣ်ကဝီၤတကပၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်လဲၣ် ဒီပုၢ်ဒီဝဲၢ်နီၤ, လၢပသ့ၣ်ညါဝဲဒၣ်နီၤ ကညီကီၢ်လၢအမ့ၢ်ဝဲဒၣ် KNU နီၤ တၢ်ပၢဟီၣ်ကဝီၤလၢအဝဲမ့ၢ်ဝဲဒၣ်မုၢ်တြီၢ်ကီၢ်ရ့ၣ်, ပသ့ၣ်ညါလၢဘူးသိၣ်ကီၢ်ဆၣ်နီၤ, ဒီးပယီၤဒုးကိးဒၣ်လၢဖၣ်ပူၣ် မြို့နယ် ပယီၤကိးလၢဖၣ်ပူၣ်ကီၢ်ဆၣ်စ့ၢ်ကီး ဘၣ်ဆၣ်သနာ်က့န့ၣ် မ့မ့ၢ်လၢပကညီတၢ်ပာ်ပနီၣ်ဒီး မ့ၢ်ဝဲဒၣ်ဖၣ်ပူၣ်ဝ့ၢ် ဖၣ်ပူၣ်ဟီၣ်ကဝီၤလီၤ. ခီပညီန့ၣ် အိၣ်ဝဲဒၣ်လၢ ပမ့ၢ်တဲလၢပှဲၤလီၤကျိအခံတပၤသ့လီၤမ့ၢ်နီၤ. ဒီးခီပညီန့ၣ် အဝဲ ဟီၣ်ကဝီၤတၢ်လီၢ်ဖဲဖဲန့ၣ်န့ၣ်နီၤ ပသ့ၣ်ညါဝဲဒၣ်လၢနီၤ အဝဲဒၣ် ဆၢကတီၢ်ဖဲလါ February နီၤ ထီၣ်ဝဲဒၣ် 4 သီန့ၣ် တၢ်ဒုးန့ၣ်က့ၤစးထီၣ်ကဒါက့ၤဒိၣ်ဒိၣ်မုၢ်မုၢ် ဒီးတၢ်ဒုးန့ၣ်ဒိၣ်ဝဲဒၣ်ဖဲ လါ February 5 သီအနံၤမ့ၢ်နီၤ မ့ၢ်တဲတၢ်ကတိၤလဲၣ်န့ၣ် ဟီၣ်ကဝီၤတၢ်လီၢ်ဖဲန့ၣ် ပသ့ၣ်ညါလၢနီၤ သုးမီၤစိရိၤနီၤ ခီၣ်ချ့သုးရ့ၣ် 340 ဒီးခီၣ်ချ့သုးရ့ၣ် 341 အသုးရ့ၣ်ပာ်ဖှိၣ်နီၤ ခံရ့ၣ်အံၤ က့ၤထုးဖှိၣ်အသးက့ၤအိၣ်ဖှိၣ်ဝဲဒၣ်ဖဲ အဝဲဒၣ်ကိးဝဲဒၣ်လၢ ဗျူဟာကုန်း မ့ၢ်နီၤ ခီပညီလၢဖၣ်ပူၣ်ဝ့ၢ်ကပၤအိၣ်ဝဲဒၣ်ဖဲ အဝဲ တၢ်လဲၤန့ၣ် sorry အိၣ်ဝဲဒၣ်ဖဲတချုးတုၤ နမ့ၢ်အိၣ်လၢ အဝဲဒၣ် ပမ့ၢ်တဲတၢ်ကတိၤလၢ နမ့ၢ်အိၣ်လၢ အဝဲကမၤမိၢ်ကတၢၢ်တံၤတပၤမ့ၢ်နီၤ နကလဲၤဆူဖၣ်ပူၣ်တပၤန့ၣ် အဝဲတချုးတုၤဖၣ်ပူၣ်ဝ့ၢ်ဘၣ်ဒ်န့ၣ် အဝဲခီနခီထံကျိမ့ၢ်ဝံၤန့ၣ်ဖဲန့ၣ်မ့ၢ်နီၤ ဒီးအဝဲပကတဲလၢစီၤစုၤဒီးဖၣ်ပူၣ်ဝ့ၢ်ဒုး မ့ၢ်ဒၢးလၢစဲးကဲးတခိၣ်မံးနံး 10 ညါလီၤမ့ၢ် သနာ်က့ဖၣ်ပူၣ်ဝ့ၢ်တၢ်ပၢလီၤမ့ၢ်နီၤ ဖၣ်ပူၣ်ဝ့ၢ်ချၢတစဲးဒ်န့ၣ် ဒီးသုးမီၤစိရိၤအံၤန့ၣ်နီၤ အဝဲသုးကလၢၤတဖျၢၣ်အံၤန့ၣ် အသုးလၢအပူၤကွံာ်လၢအစံၣ်ဖျိးထီၣ်က့ၤလၢဖၣ်ပူၣ်ဝ့ၢ်ပူၤ တၢ်လီၢ်သ့ၣ်တဖၣ်မ့ၢ်ဂ့ၤ အဝဲသ့ၣ်က့ၤထုးဖှိၣ်အသးဖဲန့ၣ်မ့ၢ်နီၤ ဒီးအဝဲသ့ၣ်က့ၤအိၣ်ဖှိၣ်ဖဲဖဲအံၤန့ၣ်နီၤ ခီဖျိလၢ ပသ့ၣ်ညါလၢဘၣ်တၢ်ကဝီၤတံၢ်အဝဲသ့ၣ်လၢ KNLA န့ၣ် သုးပာ်ဖှိၣ်န့ၣ်မ့ၢ်နီၤ ထီၣ်ဘးဝဲဒၣ်တၢ်ဆၢကတီၢ်န့ၣ် 2 နံၣ်လံ ဒီးတၢ်ဆၢကတီၢ်ယံာ်ဝဲ 2 နံၣ် ဒီးတၢ်ကဝီၤတံၢ်ဃာ်ဝဲဒီးလၢပသ့ၣ်ညါလၢတၢ်ထီၣ်ခးတဖိဝဲဒၣ်ဒိၣ်ဒိၣ်မုၢ်မုၢ်ဒ်န့ၣ် မ့ၢ်ဝဲဒၣ်သၢဘျီတဘျီ, သၢဘျီတဘျီအံၤန့ၣ် တဲဝဲဒၣ်မ့ၢ်နီၤ အဝဲဒၣ် တၢ်ဒုးကဲထီၣ်ဘျီဝဲဒိၣ်ဒိၣ်မုၢ်မုၢ်န့ၣ်နီၤ ခီပညီလၢသုးပာ်ဖှိၣ်တကပၤလၢ KNLA တီခိၣ်ရိၣ်မဲဝဲန့ၣ် မ့ၢ်ဝဲဒၣ် KNLA, KNDO ဒီးပၣ်ဃုာ်စ့ၢ်ကီးဝဲဒၣ်ဒီးအဝဲဒၣ် PDF ဒီး ပကဖ ဒီး BPLA ဒီးပၣ်ဃုာ်စ့ၢ်ကီးဒီး ရခိုင်တပ်တော် AA အပှၤပၣ်တနီၤစ့ၢ်ကီးမ့ၢ်နီၤ AA အပှၤလၢအိၣ်လၢဃိၣ်လိာ်နံၤပၢ်ပၣ်စ့ၢ်ကီး သူၣ်မံသုးမ့ၢ်နီၤ ပှၤသ့ၣ်တဖၣ်န့ၣ်ပၣ်ဃုာ်ဝဲတဝီညါအံၤ တၢ်ဒုးတဝီညါအံၤန့ၣ်နီၤ ပသ့ၣ်ညါလၢတၢ်ခးလိာ်သးကဲထီၣ်ဝဲဒိၣ်ဒိၣ်မုၢ်မုၢ်တဲဝဲဒၣ်မ့ၢ်နီၤ ဒီး KNLA သုးပာ်ဖှိၣ်တကပၤနီၤ တီၢ်ဝဲလၢကထီၣ်ဟံးန့ၢ်က့ၤဝဲ အဝဲမီၤစိရိၤဒုးယၤသုးကလၢၤ ဗျူဟာကုန်း တဝီအံၤတုၤလၢအန့ၣ်န့ၣ် ဂုာ်ကျဲးစၢးဝဲ အဘျီတဖၣ်အဘျီနီၤ ပမ့ၢ်တဲသၢဘျီဒိၣ်ဒိၣ်မုၢ်မုၢ်ဒီးကဝီၤတံၢ်ဃာ်ဝဲ တဘျီညါအံၤန့ၣ် တဲဝဲဒၣ်တၢ်နုာ်လီၤခးဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်နုာ်လီၤခးဆၢကတီၢ်တဘျီညါအံၤန့ၣ် တဲဝဲဒၣ်တၢ်ဒုးန့ၣ်တဒ်သိးလၢညါလၢၤဘၣ်. တဝီညါအံၤကဲထီၣ်ဝဲဒၣ်တၢ်ဒုးလၢ ပယီၤကိးဝဲဒၣ် နံကၣ်တၢ်ပွဲ မ့ၢ်နီၤ ခီပညီန့ၣ် ဘူးဘူးလီၤ နခးလိာ်သးယၤခးလိာ်သးဘူးဘူးလီၤ. ဒီး ဗျူဟာကုန်း ကရၢၢ်ပူၤန့ၣ်နီၤ တၢ်နုာ်လီၤဟံးန့ၢ်ဝဲ တၢ်လီၢ်ဒုးန့ၢ်တဘျုးတီၤလံ ခဲခဲအံၤဒုးမ့ၢ်နီၤ တၢ်ဟံးန့ၢ်ဝဲတၢ်သ့ဝဲဒၣ်န့ၢ်တဘျုးတီၤလံ. သနာ်က့သုးမီၤစိရိၤတကပၤဒုးန့ၣ်န့ၣ် အဝဲသ့ၣ်န့ၣ်ဂုာ်ကျဲးစၢးလၢကဟးထီၣ်လၢသုးကလၢၤပူၤ ဒ်သိးကစံၣ်ဖျိးအဂီၢ်တဒီးဖီၣ်သးဘၣ်စ့ၢ်ကီးဒီးဘၣ်တၢ်ကဝီၤတံၢ်ခးဝဲသ့ၣ် ဒီးအဝဲသ့ၣ်သုးဂံၢ်ဘါစ့ၢ်ကီးအိၣ်ဖးအါညါမ့ၢ်နီၤ. ဒီးမ့မ့ၢ်လၢခိသုးတပၤန့ၣ် အသုးလၢကဆှၢဝဲစ့ၢ်ကီးန့ၣ် ကျဲတဖျိနီတပၤလၢၤဘၣ်. အဃိသတးဒီးသူနၢၤဝဲလၢကဘီယူၤန့ၣ်လီၤ တဲဝဲဒၣ်. ခဲခဲအံၤသုးမီၤစိရိၤကဘီယူၤန့ၣ်နီၤ ဟဲတၢၤလီၤမ့ၣ်ပိၢ်ဒိၣ်ဒိၣ်မုၢ်မုၢ်နီၤ အါအါဂီၢ်ဂီၢ်စ့ၢ်ကီးလီၤ. တၢၤလီၤမ့ၣ်ပိၢ်ဖဲ အဝဲ အပှၤကျါမ့ၢ်ဂ့ၤ လၢ KNLA သုးပာ်ဖှိၣ်ကျါမ့ၢ်ဂ့ၤ တၢၤလီၤယီဝဲခဲလၢာ်လံန့ၣ်လီၤ. ခီဖျိဆၢကတီၢ်ခဲအံၤ နၤပှၤယၤပှၤခးလိာ်သးဘူးဘူး ဖဲကရၢၢ်ပူၤလီၤ. ခးလိာ်သးဘူးတုၤဒၣ်လဲာ်လၢတနီၤန့ၣ် အဝဲကျိချံ ထီထီၣ်ကျိချံတချုးဘၣ်ဒီး နၤတီၢ်ယၤတီၢ်လိာ်သးလၢကျိ, စဲးလိာ်သးဒီးဒီ, တီၢ်လိာ်သးဒီးသ့ၣ်ကုာ်ပတီၢ်ဒၣ်လဲာ်, ခီပညီဒ်သိးလၢ နံၣ်ကၣ်တၢ်ပှဲၤဘူၣ်တၢ်လံမ့ၢ်နီၤ, အဝဲလၢပယီၤပာ်ဒီးဂုၤသးသမူ လ့တပာ်ဒီးတဖိထီၣ် ခီပညီ အဝဲ ဆဲးထီၣ်ဘူးလံလီၤဒုန့ၣ် ကျိအီၤဒုဒီး မ့မ့ၢ်ဒ်သိးလၢ ထံဒိၣ်ကီၢ်လဲၢ်ဒီး ကျိဒီးအိၣ်ဒီးကျိဖုၣ်ဂၤကိၢ်ကိၢ်ဒ်န့ၣ်မ့ၢ်နီၤ, လၢအကျိဖုၣ်တအိၣ်ဒီး ကျိချံလဲၣ်န့ၣ်ဘၣ်တီၢ်လိာ်သးလီၤမ့ၢ်နီၤ, တီၢ်ဒီးဘူးဘူးလီၤဒုန့ၣ် ထူလိာ်သးကနိသး ဆဲးသံလိာ်သးဘူးဘူးဒ်န့ၣ်လံမ့ၢ်နီၤ, တၢ်ဒုးခံခူၣ်တဲဝဲဒၣ်ဘူးဘူး ပတီၢ်တုၤဝဲဒၣ်လံန့ၣ်လီၤ တဲဝဲဒၣ်. ဒီးခဲခဲန့ၣ် တၢ်ဒုးဒုဒိၣ်မးလီၤ, တကပၤဒီးတကပၤဒု တဲဝဲဒၣ် နစုမ့ၢ်ချ့တဂၤနလီၤလီၤ, ယစုမ့ၢ်ချ့တဂၤယလီၤလီၤ, အပတီၢ်တုၤလၢန့ၣ်လံမ့ၢ်နီၤ, အဝဲခးလိာ်သးလၢကရၢၢ်ပူၤန့ၣ်, ဒီးတကးဒံးဘၣ်အမဲာ်ညါန့ၣ် တဲဝဲဒၣ်နီၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒု နကပာ်လီၤတံၢ်စရီ နကထၢလီၤတံၢ်ဒုတကပၤဒီးတကပၤတဲတသ့ဘၣ် ဆၢတဲာ်သ့ဒၣ်တခါလၢ နပှၤဒီးယပှၤမ့ၢ်ဂ့ၤဒုသံပှဲၤပှဲၤသီ ဘၣ်ဒိပှဲၤပှဲၤသီန့ၣ် တဲလီၤတံၢ်သ့လီၤ. ဒီးတကပၤတခီန့ၣ် ဆၢကတီၢ်ခဲအံၤနီၤ အဝဲဒၣ်လၢ KNLA သုးပာ်ဖှိၣ်ဒီးသုးမီၤစိရိၤနီၤ ခးလိာ်သးဘူးထိးတံၢ်လၢကရၢၢ်ပူၤအဆၢကတီၢ်ဒၣ်လဲာ်န့ၣ် သုးမီၤစိရိၤန့ၣ်နီၤ ကဘီယူၤသ့ၣ်တဖၣ်န့ၣ် ဟဲတၢၤလီၤဝဲမ့ၣ်ပိၢ်န့ၣ်နီၤ ရ့ဝဲတၢ်လီၢ်တသ့လၢၤဘၣ်, တၢၤလီၤဝဲလိၤလိၤဖဲနီၤ အဝဲဒၣ် နပှၤခးလိာ်သးအကျါလီၤ ခီပညီအပျဲၢ်အီၤ နပျဲၢ်အဝဲပျဲၢ်အယါလီၤဝဲဖဲအကျါခဲလၢာ်လီၤ ဒ်န့ၣ်မ့ၢ်နီၤ. တၢ်သ့ၣ်တဖၣ်သုကထံၣ်ဘၣ်လၢတၢ်ဂီၤမူအပူၤလီၤမ့ၢ်နီၤ. ဒ်သိးလၢအဝဲပကတဲလၢအမဲရကၤ ဗံနၤ တၢ်ဒုးလၢညါန့ၣ် အဝဲပကတဲလၢအမဲရကၤလဲၤဆီလီၤဝဲဒၣ်ဒ်သိး ပကတဲလၢအဝဲ ခြေကုပ်စခန်း မ့ၢ်နီၤ ပယီၤတဲဝဲဒ်သိး အဝဲဒၣ်ပကတဲလၢသုးကလၢၤဖိတဖၣ်န့ၣ် တုၤလၢ ဗံနၤ ထီၣ်ခးအီၤမ့ၢ်ဘူးလီၤ အဝဲသ့ၣ်မၤမ့ၢ်တဘၣ်လၢၤဘၣ်န့ၣ် ဘၣ်ကိးဝဲကဘီယူၤဒီးတုၤဒၣ်လဲာ်လၢမၤတသ့လၢၤဘၣ်လီၤဒ်န့ၣ် ယါလီၤလၢအကျါလီၤ. နပှၤသံယၤပှၤသံဒ်န့ၣ်မ့ၢ်ပတီၢ်မ့ၢ်နီၤ အဝဲမၤအီၤဒ်န့ၣ်ပယီၤနာ်က့ ဒီးခဲအံၤန့ၣ် အဝဲသ့ၣ်န့ၣ် ဂုာ်ကျဲးစၢးလၢကစံၣ်ထီၣ် ဒီးပှၤပဲာ်တံၢ်စ့ၢ်ကီးအဝဲသ့ၣ် စံၣ်ထီၣ်တဖျိဘၣ် နၤခးယၤခးဒီး အဝဲသ့ၣ်တီၤသံအသးမ့ၢ်နီၤ ဂုာ်သံအသး. ဒီးခဲခဲအံၤန့ၣ် တဲဝဲဒၣ်သုးမီၤစိရိၤကဘီယူၤန့ၣ် စးထီၣ်ဝဲဒၣ်လၢလါ February 5 သီ တုၤလၢလါ February 8 သီဂီၤခီအံၤန့ၣ် စးတဲာ်လီၤနီၤ တနံၤန့ၣ် အဝီလၢအဆံဒီးဟဲတၢၤလီၤမ့ၣ်ပိၢ်လီၤ. ဘၣ်ဆၣ်သနာ်က့လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် ဒီးသိၣ်မှံၤသုးသ့ၣ်တဖၣ်အံၤန့ၣ် တဂုာ်ခံနီတစဲးဘၣ်အမဲာ်ညါ နီၤ ဂုာ်ကျဲးစၢးဝဲဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးခဲအံၤဒုး နၤခးယၤခးလိာ်သးလီၤ နၤတွံၢ်ယၤပကၠိၣ် နတွံၢ်ယတွံၢ်လိာ်သးအသံကၠိၣ်ဒုးဒီဒူၣ်လီၤ. သုးမီၤစိရိၤတကပၤဒုးတဂုာ်က့ၤအသကိးသံကၠိၣ်လၢၤဘၣ် အဝဲသ့ၣ်အီၤဒုးန့ၣ် ဂုာ်ကျဲးစၢးလၢ ကဃ့ၢ်ထီၣ်ဘၣ်ဆၣ်သနာ်က့တပာ်လီၤစုကဝဲၤဘၣ်အဃိဒီး ဘၣ်တၢ်ခးစ့ၢ်ကီးလီၤ. ဒီးခဲခဲဒုး နၤသံယၤပှၤသံအိၣ်ဒီဒူၣ်ဒီထၢလီၤ တဲဝဲဒၣ်. ဒီးလၢအံၤတပာ်တၢ်စုကဝဲၤနာ်က့ သုးမီၤစိရိၤပှၤဟံးချုးတနီၤ လၢနပာ်နာ်က့ ပှၤဟံးဒီးခီပညီဒုး တၢ်လၢနလဲၤနုာ်လီၤပှၤတၢ်လီၢ်ယၤန့ၣ်ဒုး မ့ၢ်ဘၣ်ဝဲလၢပှၤကွဲးတကွဲးကွဲးဒီး တဲဒုးပှၤတီၢ်တံၢ်နၤဖဲန့ၣ်ဒီး ပှၤထုးနကျိန့ၣ်စ့ၢ်ကီးလီၤ. ဒီးနနုာ်လီၤတကွဲး နမ့ၢ်ဘၣ်လၢနကဝီၤန့ၣ်ဒီး နထုးတံၢ်ပှၤညီဒီး န့ၣ်စ့ၢ်ကီးလီၤဒ်န့ၣ်မ့ၢ်နီၤ. အဝဲန့ၣ်အီၤဒုး အဝဲတမ့ၢ်အိၣ်လၢဒါတထၢကၠူဘၣ်နီၤ တၢ်ခါဒုးတၢ်ဒုးလီၤအဃိတၢ်မ့ၢ်နီၤ. အဃိတၢ်ဒီးတၢ်ဒုးဒုးဆူၣ်ဒိၣ်မးန့ၣ်လီၤ. တဲဝဲဒၣ်သုးမီၤစိရိၤသ့ၣ်တဖၣ်အံၤနီၤ စးထီၣ်ဝဲဒၣ်လၢလါ February 5 သီ တုၤလၢခဲခဲအံၤန့ၣ်နီၤ အဝဲသ့ၣ်ကဘီယူၤမ့ၣ်ပိၢ်လၢဟးတၢၤလီၤဝဲဒၣ်န့ၣ် တၢၤလီၤဝဲတၢ်လီၢ်အါတီၤစ့ၢ်ကီး လၢသုးက့ယဲၢ်တၢ်ပၢဟီၣ်ကဝီၤလၢတယာ်ဝဲဒၣ်လၢ KNLA သုးပှၤလၢခိးအါဟီၣ်ကဝီၤဟးတၢၤလီၤဝဲမ့ၣ်ပိၢ်ဝးဝးလီၤ. တၢၤလီၤဝဲဒၣ်ဒ်သိးဟီၣ်ကဝီၤလၢဒ့ၣ်ဘိနိးအဆၢခိၣ်တကပၤ ကိးဒၣ်လၢ ကၠီၣ်ကလိ ကၠီၣ်ကလိဒ့ ဟီၣ်ကဝီၤပူၤမ့ၢ်ဂ့ၤ ဒီးတၢၤလီၤဝဲဒၣ်လၢ တၢ်လီၢ်ဒ်ကိးဝဲဒၣ်လၢ အဝဲ ဒ်လဲၣ် တကံဒဲသဝီကရူၢ် ကိးဒၣ်တခံဒဲကိးတဘၣ်ဘၣ် sorry ကွဲးထီၣ်ခိလၢပယီၤကျိာ်မ့ၢ်နီၤ သဝီကရူၢ်မ့ၢ်ဂ့ၤ လၢကိးဒၣ်လၢမ့ၣ်ပိၢ်ဒဲသဝီပူၤလၢနပာ်နာ်က့တၢၤလီၤဝဲမ့ၣ်ပိၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. တကပၤတခီဖဲတၢ်ဒုးအဆၢကတီၢ်နာ်က့ သုးမီၤစိရိၤဒီး BGF DKBA အပှၤလၢ အအိၣ်ဆီလီၤအသးလၢကမၤမိၢ်, အိၣ်ဆီလီၤသးလၢကမၤမိၢ်မ့ၢ်ဂ့ၤ, အိၣ်ဆီလီၤသးလၢကတၢၢ်တံာ်သ့ၣ်တဖၣ်မ့ၢ်ဂ့ၤမ့ၢ်နီၤ, ဒီးအဝဲသ့ၣ်သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်န့ၣ် ခးဃီၤဝဲကျိဖးဒိၣ်, ခးဃီၤဝဲဒၣ်ကျိဖးဒိၣ်ဒိၣ်ဒိၣ်မုၢ်မုၢ်စ့ၢ်ကီးနီၤ ခီပညီန့ၣ် လၢတဒါအူနီၤ သၣ်ဂီၤပျံၤတကပၤနာ်က့ ခးဃီၤဝဲကျိဖးဒိၣ် ခးဃီၤဝဲတဘျီညါအံၤန့ၣ် ကွၢ်ဖဲကလိၤလိၤခးဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီးခဲအံၤန့ၣ် ဖၣ်ပူၣ်တၢ်ဒုးအံၤန့ၣ် တၢ်ဒုးဆူၣ်ထီၣ်ဝဲဒၣ်ဖးဒိၣ်, ဒီးဖၣ်ပူၣ်ဒုးယၤသုးကလၢၤအံၤန့ၣ် တဝီညါအံၤ တၢ်ဒုးတလီၤကယၤနီတစဲးဒံးဘၣ်ဒီး တၢ်ဒုးစဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ်, တုၤလၢအခဲအံၤအဖၢမုၢ်န့ၣ် ဟီၣ်ကဝီၤတၢ်မဲာ်ညါ KNLA ပှၤမူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. ဒီးတသီခံသီဒုး ဆိကမိၣ်ဒီပုၢ်ဒီဝဲၢ် ပကနၢ်ဟူဘၣ်ကဒီးလီၤမ့ၢ်နီၤ. သနာ်က့တၢ်ဂ့ၢ်ခါဒုး ပနၢ်ဟူတဘျုးသီလံလၢပှၤက့ၤသဒၣ်ဒီးကဒီးသီတဝီန့ၣ်မ့ၢ်နီၤ. သနာ်က့ဒီး ပကကနၣ်ထံကဒါတကၠိၢ်ဖိဒီးနီၤ တၢ်အိၣ်သးကစဲးဒီးလံလၢ အဝဲမ့ၢ်တၢ်နုာ်လီၤခးဝဲဒၣ် ဖၣ်ပူၣ်သုးကလၢၤတဖျၢၣ်အံၤလၢသၢဝီတဝီမ့ၢ်နီၤ. ဒီးယဆိကမိၣ်အ view အကိတဖျၢၣ်အံၤမ့ၢ်ဖျိးလံလီၤဒုန့ၣ် မ့ၢ်တၢ်လၢအရ့ဒိၣ်တဖျၢၣ်မ့ၢ်ဖျိးလီၤဒုန့ၣ်နီၤ အဝဲဒၣ် ပသ့ၣ်ညါလၢသုးမီၤစိရိၤအသုးကလၢၤအ view ဟးန့ၣ် အိၣ်ဒံးတဖျၢၣ်နီၤ အိၣ်ဒၣ်လၢဖၣ်ပူၣ်လၢသုးက့ယဲၢ်အသုး သုးက့ယဲၢ်ဟီၣ်ကဝီၤပူၤန့ၣ် ပသ့ၣ်ညါလၢအအိၣ်ဝဲဒၣ်လၢ ကိးဝဲဒၣ်လၢ အဝဲလူၤသီကီၢ်ဆၣ်တကပၤမ့ၢ်နီၤ, တၢ်တပၤအီၤဒုန့ၣ် ပသ့ၣ်ညါလၢအအိၣ်ဝဲဒၣ်လၢအဝဲဒၣ် ဘုသိၣ်ကီၢ်ဆၣ်အပူၤမ့ၢ်နီၤ, လၢလူၤသီကီၢ်ဆၣ်အီၤဒုန့ၣ် ဒ်သိးကိးဒၣ်လၢဖီခ့ခိၣ်နီၤ, ဖီခ့ခိၣ်သဝီနီၤ, ဖီခ့ခိၣ်လၢတကပၤနာ်က့ အဝဲသ့ၣ် ခၣ်စံစခါအိၣ်တဖျၢၣ်ဒံးမ့ၢ်နီၤ, ခီပညီလၢတပၤန့ၣ် အဝဲအိၣ်သူၣ်လီၤသးလၢဘူးဝဲဒၣ်လၢသုးက့သၢတကပၤ, ဘူးဝဲဒၣ်လၢသုးက့သၢဟီၣ်ကဝီၤလၢန့ၣ် အဝဲသ့ၣ်န့ၣ် ခၣ်စံစခါဒီးကးက့စခါန့ၣ် အိၣ်ဒံးဖဲန့ၣ် ဖျၢၣ် 10 ဘျဲၣ်ဒံးစ့ၢ်ကီး, ဒီးမ့မ့ၢ်လၢဘုသိၣ်ကီၢ်ဆၣ်တပၤန့ၣ်န့ၣ် အဝဲအိၣ်ဘူးဝဲဒၣ်လၢသုးက့သၢဒီးသုးက့နွံအဆၢလၢတပၤမ့ၢ်နီၤ, မ့ၢ်တဲန့ၣ် သုးက့သၢဒီးသုးက့နွံမ့ၢ်နီၤ, သနာ်က့ဒီး မ့မ့ၢ်လၢအဝဲဒၣ်ဖီခ့ခိၣ်လၢ အဝဲဒၣ်ပသ့ၣ်ညါလၢလူၤသီကီၢ်ဆၣ်တပၤဟီဒုလၢတပၤဒု အဝဲန့ၣ် ဘူးဝဲဒၣ်လၢသုးက့သၢတကပၤဒ်န့ၣ်မ့ၢ်နီၤ, အဃိဒီးသုးမီၤစိရိၤအသုးကလၢၤဝဲအံၤ မ့ၢ်လီၤဒုန့ၣ် ပသ့ၣ်ညါလၢတၢ်ဘံၣ်တၢ်ဘၢ လၢကညီဖိဟီၣ်ကဝီၤတၢ်လီၢ်ဖဲန့ၣ်ဒီး တၢ်မၤန့ၢ်က့ၤဝဲတကွီၤဖးလဲၢ်တတီၤညါ, အဝဲန့ၣ် ဖၣ်ပူၣ်ဗျူဟာကုန်း မ့ၢ်ဖျိးလီၤဒုန့ၣ် အဝဲဒီပုၢ်ဒီဝဲၢ်ပှၤတဒူၣ်အံၤန့ၣ် ပသ့ၣ်ညါလၢ အဝဲသ့ၣ်ဒုးယၤ စစ်ဆင်ရေး ဘၣ်ဃးလၢ လီၤကဒါက့ၤလၢပှဲၤထၣ်ဟီၣ်ကဝီၤတပၤမ့ၢ်နီၤ, ခီပညီလၢစးလၢပှဲၤလီၤကျိ လီၤလီၤလီၤဆီလၢပှဲၤထၣ်တပၤန့ၣ် လီၤကဒါလၢပတဲဒိဘုသိၣ်ကီၢ်ဆၣ် လီၤကဒါက့ၤလၢအဝဲဒၣ်တပၤန့ၣ်ဒု ယဆိကမိၣ်တၢ်အိၣ်သးလၢအဝဲသ့ၣ်ဂီၢ်န့ၣ်ကီထီၣ်လီၤပယီၤန့ၣ်မ့ၢ်နီၤ, အဂ့ၢ်ဒု အဝဲသးတဟီၣ်ကဟးဂီၤဖးဒိၣ်ညါ, ဘၣ်ဆၣ်သနာ်က့ခဲလၢာ်တၢ်ဒုးတၢ်ယၤအဆၢကတီၢ်ဒီး မ့ၢ်တၢ်ဂဲၤလိာ်အဆၢကတီၢ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဒီပုၢ်ဒီဝဲၢ်န့ၣ်လီၤ. ဒီးတၢ်ဒုးဖၢမုၢ်ဒံးအဃိန့ၣ် တၢ်ဆၢတဲာ် အဝဲတၢ်အိၣ်သးခဲလၢာ်လၢပတဲခဲလၢာ်တသ့စ့ၢ်ကီးဒံးဘၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်ဖဲလါ February 8 သီ 2026 အနံၤန့ၣ် ပသ့ၣ်ညါလၢ KNU လီၢ်ခၢၣ်သးတကပၤ တၢ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တစဲးမ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢကီၢ်ရ့ၣ်လၢအမ့ၢ်ဝဲဘျ့းတဝဲၤကီၢ်ရ့ၣ်လၢပသ့ၣ်ညါလၢကစၢၢ်ဒိၣ်ကီၢ်ဆၣ်အပူၤန့ၣ် ဖဲ 2026 နံၣ် လါ February 4 သီအပူၤကွံာ် ဂီၤခီ 9 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤကဘီယူၤ jet fighter ဟဲတ့ၢ်လီၤဝဲမ့ၣ်ပိၢ် 300 ပီၣ်ခံဖျၢၣ်ဖဲ ခ့တၢ်သဝီပူၤအဃိ ဘၣ်ဒိဝဲဒၣ်သီခါ ခီပညီသီခါတပၤမ့ၢ်နီၤ, သီခါတပၤဒီး အဝဲဒၣ် သီခါကၠိတၢ်သူၣ်ထီၣ်တနီၤဟးဂီၤဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဖၠၣ်သ့ၣ်တဖၣ် ဟးဂီၤဝဲလီၤပူၤလီၤပှီၢ်ဝဲဒၣ်ဒ်န့ၣ်မ့ၢ်နီၤ, အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. အဝဲဒၣ် ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါတဲပၠးက့ၤဒီပုၢ်ဒီဝဲၢ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤလီၤတိၢ်လီၤဆီဒုးဘၣ်ဒီးတနံၤညါဒိၣ်ဒိၣ်မုၢ်မုၢ်ဒီးအဂၤဒုးတအိၣ်ဒိၣ်ဒိၣ်ဘၣ်. သနာ်က့မ့မ့ၢ်လၢကလုာ်ဒူၣ်အဂၤတၢ်ပၢဟီၣ်ကဝီၤဒုးဒ်ပသ့ၣ်ညါအသိးလီၤမ့ၢ်နီၤ, တၢ်ဒုးဒုးတမ့ၢ်လၢလီၤကယၤစ့ၢ်ကီးဘၣ်, တၢ်ဒုးတၢ်ယၤစ့ၢ်ကီး ဆူၣ်ဝဲဒၣ်စ့ၢ်ကီးဒိၣ်ဒိၣ်မုၢ်မုၢ်န့ၣ်လီၤ. အဃိန့ၣ် တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်မ့ၢ်နီၤ, လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအလီၤ. တၢ်ဘျုး ဂီၤနံၤဟါနၤလၢအဂ့ၤ ကိးဒံကိးဂၤဒဲးတက့ၢ်.